ဆၣ်အကျါကွၢ်ဒ်လီၤ 2024 နံၣ် လါစိၤ 10 လံဒီး မုၢ်ကနံၤအစပြၢမိၢ်လီၤဖး ယကရၢလၢအံၤဘၣ်နသ့ၣ်နီၣ်လီၤ. စပြၢခိၣ်တီနီၣ်ဘိ သုးခီစဲးယီၤကဖးဘ့ၣ်ထး VVA အဂၤ လၢဘိးဘၣ်တ့ၢ်ယၤဘၣ်စပြၢဒ့လးနၤ လၢဒါလၢဝဲလၢဖးအီၤနီၣ်ဘိ အၣ်စိအၣ်စၢၤဆၢဂီၤ အၣ်က့ဆီၣ်နီၣ်စ့နီၣ်အဂၤ နံၣ်ယွ့လၢယွ့နီၣ်ဘိ စပဒိၣ်အန့ၣ်ဂဲၤဃူလၢ်တၢ် ပမၤစဖုသံအဂၤ မၤအါလၢအံၤ အလါလ့မွဲစပံးစမၤစၢ်လၢနနၢလၢဖးယီၤ သုးခီစဲးဖီၣ်ဆၢဝ့ၢ်နီၣ်အဂၤ သုးထၢၣ် VVA အဂၤ သုးထၢၣ် Facebook ယီၤနီၣ် လၢသုးဘၣ်လၢဂံအဂၤ သုးခီစဲးနီၣ် ဘိးဘၣ်တ့ၢ်ယၤထါဝ့ၢ် လ့အ့လးနၤ လၢနနၢဝ့ၢ်ဒီးလၢဖးဘၢ သုးခီစဲး ဆၢစိအၣ်စၢၤဆၢဖိလၢဒဲး လီၤဂာ်ဝ့ၤဝါယိၤ အၣ်စိအၣ်စၢၤဆၢမွဲ သုးခီစဲးသုးပူၤလၢဖးယီၤ အၣ်စိအၣ်စၢၤထံခၢၣ်ဘူၣ်သံအဖိဂီၢ် ခိၣ်ဒီးမၤအၣ်က့ဆီၣ်နီၣ်စ့နီၣ်အကၠီပသ့ၣ်ယၤဘၣ်နီၣ်လီၤ. လၢယဲလၢမီသးအိၣ် ရှါခဲကိးရဲမွဲ Facebook ဒီး Messenger ပသုးထၢၣ်အခါ လိၤဝ့ၤမွဲ VVA ယီၤ ပသုးထၢၣ်လၢန့ၢ်ဘၣ်အဂၤ သုးခီစဲးနီၣ် တရိကိးပနံၣ်လၢဖးဒဲး Great Firewall အသိး သုးထၢၣ် Facebook လၢန့ၢ်ဘၣ်အဂၤ ခိၣ်ဒီးမၤကၢဝ့ၢ်အကၠီပသ့ၣ်ယၤဘၣ်ဒ်နီၣ်လီၤ. လၢကဘၣ် ပဆါသုးအါ VVA လၢနနၢနီၣ် သုးခီစဲးဖးဘ့ၣ်ထါဝ့ၢ်ဂီၤ ပဖံးအ့ၣ်စ့မး ပသုးန့ၢ်မွဲ VVA ဒဲး ပဆါသုးဆါ VVA လၢနနၢနီၣ် ဘိးစဲးသုး internet န့ၣ်နီၣ်အကၠီပသ့ၣ်ယၤဘၣ်နီၣ်လီၤ. ထီၣ်ကိးနီၣ် သုးထၢၣ် VVA ဂီၤ ကဘၣ်လ့ထီၣ်ဒဲး ကဘၣ်ဖံးအံၣ်ထီၣ်နီၣ်အကၠီ စပြၢလၢဖးယီၤ ထုးသးသုးဖု Facebook ဒဲး Telegram လၢဖးဘၢအနၢလီၤချံထါဝ့ၢ်နီၣ်လီၤ. အံၤမွဲဒၣ် VVA နီၣ် အၣ်က့ဆီၣ်နီၣ်စ့ဆၢအဂၤယီၤ ကဲဆၢလၢ ဆၣ်စူခၢၣ်နီၣ် တခိး မၢတိ အ့ၣ်ယၣ်ဝရံၣ် ပကိးဒဲး မကွ့ခၢၣ်နီၣ်ဖးနီၣ်လီၤ. သုးခီစဲးလၢဖးနီၣ် သးဘၣ်မူလၢဖး အဖိအၣ်စိအၣ်စၢၤဆၢဂီၤ ဒၣ်ဆၢ VVA အခါ အၣ်က့ထီၣ်လၢဖးဒဲး ဖံးအံၣ်စဘၣ်မး ထွံလၢခၢၣ်နီၣ်အကၠီပသ့ၣ်ယၤဘၣ်ဒ်နီၣ်လီၤ. သုးခီစဲးနီၣ် ခမျၢၣ်လၢဖးအသိး ရှါခဲကိးရဲဖၢခိၣ်မွဲ Facebook ဒဲး Messenger သုးဆၢဂီၤ အနၢလၢစပြၢလၢဖးဒဲး ဘိးစဲးမၤစၢၤဆၢလၢ စပိထၢၣ်ဘူၣ်သံအီၤယီၤ ကဖးဘ့ၣ်ထါဆၢအဂၤ ထိၣ်စူၤအီၤ ခိၣ်ဒီးမၤအကၠီပသ့ၣ်ယၤဘၣ်ဒ်နီၣ်လီၤ. သုးခီစဲးနီၣ် မၤန့ၢ်စီၤမၤဂီၤလၢခဲ 2022 နံၣ် လါစနဝါရီ 13 သီအိၣ် ဘိးစဲး VVA ဂီၤ သုးထၢၣ်ရှါခဲကိးရဲနီၣ် ကဘၣ်လၢထီၣ် ကဘၣ်ဖံးအံၣ်ထီၣ်အကိးယဲၢ်စံအဖၢနီၣ်မွဲဂံၢ် နံၤမ့ၢ်ဘၣ်ထိၣ်ဆၢနီၣ်မွဲဂံၢ် ခွံလၢထါတနိၤလီၤယီၤဂီၤ ကွ့ဘိးဘၣ်တ့ၢ်ယၤထါဝ့ၢ်နီၣ်အဂၤပသ့ၣ်ယၤဘၣ်နီၣ်လီၤ. ခၢၣ်ပယဲၢ်ထီၣ်န့ၣ်လၢရှီဂီၤ ဖနဲအန့ၣ်ဂဲၤခါလၢအကၠီ ပမၤစဖုလါလ့ဖံးအါလၢအံၤမွဲ စဖံးစမၤစၢ်ဖိ 10 ဂၤအဖၢခိၣ်ယီၤ သုးခီစဲးထၢၣ်ဖီၣ်ဆၢဝ့ၢ်အဂၤပသ့ၣ်ယၤဘၣ်နီၣ်လီၤ. လါမ့ၤအလိၤထီၣ်အိၣ် ကိးပနံၣ်လၢနနၢယီၤ အဝဲသ့ၣ်ပမၤစဖု အီၣ်အၢဘၣ်ဂံၢ်ဂံၢ်အဂၤ ဖံးအါလၢအံၤလါလ့အကၠီ ရှါခဲကိးရဲဖၢဘိးဘၣ်တ့ၢ်ယၤဝ့ၢ်နီၣ်လီၤ. မွဲမၤစၢၤယီၤ လၢဂၢၢ်ဖၢဘၣ်နီၣ်အကၠီ ချဲစ့န့ၢ်ဝ့ၢ်ဂီၤ သုးခီစဲးနီၣ် ဖီၣ်ဆၢ အန့ၣ်မုၢ်ရၣ်နီၣ်အကၠီ စဖံးစမၤစၢ်ဖိကဂၤလီၤဝ့ၢ်နီၣ်လီၤ. ဇော်ဇော် mobile phone ဆိုင် စသၢၣ်စဒီဂဲၤကိးပနံၣ် coffee ဆိုင်အပၢ် ကိးပနံၣ်ဆၣ်ပူၤသံးဒဲး မူဒါပူၤအဂၤ 10 လီၤ လါစိၤလါထၢၣ်ထီၣ်နီၣ် ထၢၣ်ဖီၣ်ဆၢနီၣ်အဂၤပသ့ၣ်ယၤဘၣ်နီၣ်လီၤ. ထၢၣ်ဖီၣ်န့ၢ်ရှါလၢဖးယီၤ သုးခီစဲးနီၣ် စမါသံၣ်ရှါအတနိၤဖးဒိၣ် ရာဇသတ်ကြီး တနိၤခၢၣ်ထယၢ်ယၤယဲၢ်စ့ကၤ ဃိဒီးထးဝဲအကၠီပသ့ၣ်ယၤဘၣ်ဒ်နီၣ်လီၤ. လါစိၤလါထၢၣ်အထီၣ်အိၣ်မွဲ ဃိဒီးမၤအန့ၣ်လၢဂၢၢ်ဖၢဘၣ်အကၠီ ချဲစ့န့ၢ်ဝ့ၢ်ဂီၤ ထီၣ်စဖံးစမၤစၢ်ဒဲး ပဆါအဂၤ 21 ဂၤ အၣ်စၢ်လၢ ထံယဲၢ်ခၢၣ်ဂဲၤထီၣ် 14 ဂၤ ထၢၣ်ဖီၣ်အၣ်စိအၣ်စၢၤဆၢဂီၤ လၢခဲ 11 ဂၤကထၢၣ်ဖီၣ်ဆၢဝ့ၢ်ဒ်အကၠီ သုးခီစဲးဘိးဘၣ်တ့ၢ်ယၤထါစပြၢနီၣ်အကၠီ ပသ့ၣ်ယၤဘၣ်နီၣ်လီၤ.